အဆိကတၢၢ်သးခုဒီးစံးဘျုးစံးဖှိၣ်ဘၣ်ကစၢ်သးဘိဘျုးဖှိၣ်ဒိၣ်မး န့ၢ်ဘၣ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢယဂီၢ်အသီတဘျီကဒီး, လၢသးအိၣ်ဒီးဟ့ၣ်ခီဟ့ၣ်နီၤလိာ်ပသးလၢယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် မ့ၢ်လၢယွၤအဘျုးဖှိၣ် မ့ၢ်လၢသးတတူာ်ဘၣ်သတးဒီး, နၤဒီးယၤ ပဝဲကိးဒံကိးဂၤဒဲး, ပတတုၤလၢတၢ်ဟးဂီၤဒံးဘၣ်, ပထံၣ်လိာ်ဘၣ်ပသးလၢအသီတဘျီကဒီးအဃိသတးန့ၣ်, သးခုဒီးစံးဘျုးစံးဖှိၣ်ဘၣ် ယွၤပှၤဂီၢ်မုၢ်လၢဒိကနၣ်သ့ၣ်တဖၣ်ကိးဒံကိးဂၤဒဲး. တနံၤညါအံၤ, တၢ်ဟ့ၣ်ဂံၢ်ဟ့ၣ်ဘါလၢယကဟ့ၣ်ဂံၢ်ဟ့ၣ်ဘါအကတီၢ်န့ၣ်, ပှၤတီပှၤလိၤကမူဝဲလၢတၢ်နာ်. ပှၤတီပှၤလိၤကမူဝဲဒၣ်လၢတၢ်နာ်လီၤ. ရိမ့ၤအဆၢဒိၣ် 10 အဆၢဖိ 17 န့ၣ်, မၤသးဒ်န့ၣ်ဒီး တၢ်နာ်ဘၣ်ဃးဒီးတၢ်နၢ်ဟူ, ဒီးတၢ်နၢ်ဟူဘၣ်ဃးဒီးယွၤကလုၢ်ကထါလီၤ. ဒ်သိးဒီးပကစူၢ်က့ၤနာ်က့ၤတၢ်အဂီၢ်န့ၣ်, တၢ်လၢအရ့ဒိၣ်ကတၢၢ်တခါန့ၣ် ပဘၣ်နၢ်ဟူဝဲဒၣ်ယွၤကလုၢ်ကထါ. သရၣ်သမါတဂၤဂၤလၢတဲကစၢ်ကလုၢ်ကထါန့ၣ် ပကဘၣ်နၢ်ဟူဆိ, ပနၢ်ဟူအီၤမ့ၢ်ဝံၤမး, အဃိန့ၣ် ပကနာ်အီၤ, ပကစူၢ်အီၣ်နာ်အီၣ်ကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် လၢအကတိၤတၢ်ဒီးနၤယၤလၢမ့ၢ်ဒၣ် တၢ်နာ်ဘၣ်ဃးဒီးတၢ်နၢ်ဟူ, တၢ်နၢ်ဟူဘၣ်ဃးဒီးယွၤကလုၢ်ကထါလီၤ. အဆိကတၢၢ်ဒီးပဘၣ်နၢ်ဟူယွၤကလုၢ်ကထါ လၢယွၤအခ့အပှၤတဂၤတဂၤ ကတိၤတၢ်ဒီးနၤယၤသ့ၣ်တဖၣ်, အဃိန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. တၢ်ပာ်တီပာ်လိၤပှၤလၢတၢ်နာ်, ရိမ့ၤအဆၢဒိၣ် 5 အဆၢဖိ 1 န့ၣ်, မၤသးဒ်န့ၣ်ဒီးတၢ်ပာ်တီပာ်လိၤပှၤလၢတၢ်နာ်သတးဒီး, ပဃူပဖိးဒီးယွၤလၢပကစၢ်ယ့ၣ်ၡူးခရံာ်အဃိလီၤ. တၢ်ပာ်တီပာ်လိၤပှၤလၢတၢ်နာ်, ကစၢ်ယွၤအဲၣ်ဒိးဝဲဒၣ်နတၢ်နာ်တဖၣ်လီၤ. နတၢ်နာ်မ့ၢ်အိၣ်ထဲသိးဒီးသဘၣ်ချံန့ၣ်, နစံးတၢ်တဘီ, နစံးတၢ်တထံၣ်, နတဲတၢ်တထံၣ်, ကစၢၢ်ကလိကသုးသးန့ၣ်ကသုးသးလီၤ. နဖိနလံၤအိၣ်တဆူၣ်တချ့ဘၣ်, တၢ်လၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်, နတဲလၢကစၢ်ယ့ၣ်ၡူးခရံာ်မံၤန့ၣ်, လၢတၢ်နာ်န့ၣ်, တၢ်ဆူးတၢ်ဆါဘျါက့ၤထံၣ်ဃီလီၤ. အဃိန့ၣ် နတၢ်နာ်ဘၣ်အိၣ်ဒီးပဝဲ, ပှၤတီပှၤလိၤကမူလၢတၢ်နာ်လီၤ. အဃိန့ၣ် ပှၤတီပှၤလိၤန့ၣ် ကမူဒၣ်လၢတၢ်နာ်လီၤ. တၢ်စူၢ်အီၣ်နာ်အီၣ်ကစၢ်ကလုၢ်ကထါ, တၢ်စူၢ်အီၣ်နာ်အီၣ်ကစၢ်ယ့ၣ်ၡူးခရံာ်, လၢဟဲလီၤဒီးအုၣ်က့ၤခီၣ်က့ၤပှၤ, လၢဟဲလီၤဒီးပျၢ်ပတၢ်ဒဲးဘး, လၢဟဲလီၤဒီးပှ့ၤပှၤလၢသွံၣ်စီဆှံ, လၢဟဲလီၤဒီးတူၢ်သံသးလၢနဂီၢ်ယဂီၢ်, အဝဲနမ့ၢ်စူၢ်အီၣ်နာ်အီၤန့ၣ်, အဝဲန့ၣ် နကဘၣ်တၢ်ပာ်တီပာ်လိၤနၤလီၤ. ပတုၤလၢတၢ်အုၣ်က့ၤခီၣ်က့ၤလၢတၢ်နာ်လီၤ. ပတုၤလၢတၢ်အုၣ်က့ၤခီၣ်က့ၤလၢတၢ်နာ်လီၤ. အ့းဖ့းစူးအဆၢဒိၣ် 2 အဆၢဖိ 8 န့ၣ်, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢ တၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ် တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤတၢ်ဟ့ၣ်လီၤ. ပတုၤလၢတၢ်အုၣ်က့ၤခီၣ်က့ၤန့ၣ် လၢတၢ်နာ်လီၤ. တမ့ၢ်လၢ ပတၢ်မၤဂ့ၤ, ပတၢ်တီတၢ်လိၤ, ပတၢ်ဂ့ၤတၢ်ဝါ, ပတၢ်စီတၢ်ဆှံအဃိဘၣ်, လၢယွၤအဘျုးအဖှိၣ်, လၢယွၤအဘျုးအဖှိၣ်အဃိလီၤ. ပတုၤလၢတၢ်အုၣ်က့ၤခီၣ်က့ၤလၢတၢ်နာ်လၢယွၤအဘျုးအဖှိၣ်အဃိလီၤ. တမ့ၢ်လၢပတၢ်ဂ့ၤတၢ်ဝါ, ပတၢ်စီတၢ်ဆှံ, ပတၢ်လၢတၢ်ပှဲၤအဃိဘၣ်. ပကဲပှၤဟီၣ်ခိၣ်ဖိန့ၣ် ပှၤတီလၢအမၤတၢ်ဂ့ၤန့ၣ် တအိၣ်ဘၣ်နီတဂၤဘၣ်. ပမ့ၢ်ဒၣ်ပှၤတၢ်ဒဲးဘးဖိကိးဒံကိးဂၤဒဲးလီၤ. သနာ်က့ဒ်သိးဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်, ပကဘၣ်တူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, လၢအမ့ၢ်ဒၣ် ပတၢ်အုၣ်က့ၤခီၣ်က့ၤကစၢ်, လၢအမ့ၢ်ဝဲဒၣ် ပှၤလၢ ဟဲလီၤဒီးအုၣ်က့ၤခီၣ်က့ၤပှၤ, အဝဲန့ၣ်နမ့ၢ်နာ်အီၤန့ၣ်, အဝဲန့ၣ်ကဘၣ်တၢ်ပာ်တီပာ်လိၤနၤ လၢယွၤအဘျုးအဖှိၣ်လၢတၢ်နာ်အဃိလီၤ. ယိၤဟၣ်အဆၢဒိၣ် 11 အဆၢ 26 န့ၣ်, ဒီးကယဲၢ်ပှၤလၢအမူဝဲဒီးစူၢ်က့ၤနာ်က့ၤယၤတကလးန့ၣ် တသံဘၣ်ဝဲနီတခီၣ်ဘၣ်. တၢ်န့ၣ်နနာ်စ့ၢ်ကီးဧါ. ဒီပုၢ်ဝဲၢ်, စီၤယိၤဟၣ်တၢ်ကွဲးဘၣ်ဃးလၢ ကယဲၢ်ပှၤလၢအမူဝဲ နၤဒီးယၤပမူ, ကယဲၢ်ပှၤလၢအမူဝဲဒီးစူၢ်က့ၤနာ်က့ၤယၤတကလးန့ၣ် တသံဘၣ်ဝဲနီတခီၣ်ဘၣ်. တၢ်န့ၣ်နနာ်စ့ၢ်ကီးဧါ. စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးဂၤဒဲး, မုၢ်နံၤခံကတၢၢ်တသံနီတဂၤဘၣ်. တတုၤလၢတၢ်ဟးဂီၤနီတဂၤဘၣ်. တၢ်န့ၣ်နနာ်စ့ၢ်ကီးဧါ. နမ့ၢ်နာ်န့ၣ်, အဝဲန့ၣ် ဒ်နနာ်တၢ်အသိးန့ၣ် နကဘၣ်တၢ်ပာ်တီပာ်လိၤနၤ. ဒ်နနာ်တၢ်အသိးန့ၣ် နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. မ့ၢ်တၢ်လၢအရ့ဒိၣ်မး, နမ့ၢ်တနာ်ဘၣ်န့ၣ် နတဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. နမ့ၢ်တနာ်ဘၣ်န့ၣ် နတတုၤလၢမူခိၣ်ဘၣ်. မ့ၢ်တၢ်လၢအရ့ဒိၣ်မးလီၤ. ဒ်သိးဒီးပကတုၤလၢမူခိၣ်အဂီၢ်, ဒ်သိးဒီးပကဒိးန့ၢ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ကစၢ်ယ့ၣ်ၡူးခရံာ်သံဒီးမူ, ကစၢ်ယ့ၣ်ၡူးခရံာ်သံဒီးကမူထီၣ်က့ၤန့ၣ် နမ့ၢ်နာ်န့ၣ် အဝဲန့ၣ် နကဒိးန့ၢ်ဘၣ်တၢ်မူထူယိာ်, နကက့ၤအိၣ်ဘၣ်ဒီးလၢမူခိၣ်သပှၢ်ကတၢၢ်လီၤ. ယိၤဟၣ်အဆၢဒိၣ် 3 အဆၢဖိ 18 န့ၣ်, ယိၤဟၣ်အဆၢဒိၣ် 3 အဆၢဖိ 18 န့ၣ်, ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်လီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. အဝဲန့ၣ် ယွၤအဖိခွါ, ယွၤအဖိခွါလၢမ့ၢ်ဒၣ်ကစၢ်ယ့ၣ်ၡူးခရံာ် ဟဲလီၤဆူဟီၣ်ခိၣ်အံၤန့ၣ်, ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် လ့ၤတက့ၤတဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်သ့ၣ်တဖၣ်န့ၣ် မုၢ်နံၤခံကတၢၢ်န့ၣ် ကဘၣ်တၢ်စံၣ်ညီၣ်လီၤ. အဘၣ်တၢ်စံၣ်ညီၣ်ခီဖျိလၢ, အဘၣ်တၢ်စံၣ်ညီၣ်န့ၣ် ခီဖျိလၢအဝဲတနာ်ကစၢ်ယ့ၣ်ၡူးခရံာ်ဘၣ်အဃိလီၤ. အဝဲနမ့ၢ်တနာ်ကစၢ်ယ့ၣ်ၡူးခရံာ်ဘၣ်န့ၣ် နကဘၣ်တၢ်စံၣ်ညီၣ်လီၤ. နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် မုၢ်နံၤခံကတၢၢ်န့ၣ် တဘၣ်တၢ်စံၣ်ညီၣ်ဘၣ်. နကပူၤဖျဲးဝဲဒၣ်ဒီးလရာ်တၢ်ဖှီၣ်တၢ်နး, တၢ်ကိၢ်တၢ်ဂီၤ တၢ်မ့ၢ်စံးဃံးအလီၢ်သ့ၣ်တဖၣ်န့ၣ် နကပူၤဖျဲးဝဲဒၣ်ခဲလၢာ်ခဲဆ့လီၤ. ထဲတမံၤ အၢၣ်လီၤကစၢ်ယ့ၣ်ၡူးခရံာ်တၢ်နာ် လၢနထးခိၣ်ဒီးနာ်လၢနသးဒီဖျၢၣ်န့ၣ်, အဝဲန့ၣ် နတဘၣ်တၢ်စံၣ်ညီၣ်ဘၣ်. မုၢ်နံၤခံကတၢၢ်န့ၣ် နကဒိးန့ၢ်ဘၣ်တၢ်မူလီၤထူလီၤယိာ်လီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်သပှၢ်ကတၢၢ်လီၤ ဒီပုၢ်ဝဲၢ်. လံာ်စီဆှံလၢလီၢ်ခံကတၢၢ်တတီၤန့ၣ်, ယိၤဟၣ်အဆၢဒိၣ် 3 အဆၢဖိ 16 န့ၣ်, ကယဲၢ်ပှၤခရံာ်ဖိကိးဒံကိးဂၤဒဲး အတၢ်နာ်ခိၣ်သ့ၣ်န့ၣ် မ့ၢ်ဒၣ်လံာ်စီဆှံဖိတစဲးအံၤလီၤ. ယိၤဟၣ်အဆၢဒိၣ် 3 အဆၢဖိ 16 န့ၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်န့ၣ်, အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. အဝဲန့ၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်န့ၣ်, အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. ကစၢ်ယွၤအဲၣ်နၤယၤဒိၣ်အဃိသတးန့ၣ်, အဖိခွါအိၣ်ထဲတဂၤလီၤ. အဖိခွါလၢမ့ၢ်ဒၣ်ကစၢ်ယ့ၣ်ၡူးခရံာ် အိၣ်ထဲတဂၤဧိၤလီၤ. အဝဲဆှၢလီၤဝဲဆူဟီၣ်ခိၣ်အံၤ, ဒ်သိးဒီးကဟဲလီၤဒီးအုၣ်က့ၤခီၣ်က့ၤဝဲဒၣ်နၤယၤ, ဒ်သိးဒီးကဟဲလီၤဒီး ပှ့ၤကွံာ်ဝဲဒၣ်နၤယၤလၢအသးသမူအဂီၢ်. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးဂၤဒဲးန့ၣ်, အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. ပဖးလံာ်စီဆှံန့ၣ် ကဘၣ်ဆိကမိၣ်ဝဲဒီပုၢ်ဝဲၢ်, ကစၢ်ယွၤတဂၤအဲၣ်နၤယၤဒိၣ်မး, တၢ်အဲၣ်ဒ်သိးယွၤတၢ်အဲၣ်လၢဟီၣ်ခိၣ်အံၤပဃုတဘၣ်ဘၣ်. အဖိခွါအိၣ်ထဲတဂၤဧိၤလီၤ. ဆှၢလီၤဝဲဆူဟီၣ်ခိၣ်, ဒ်သိးဒီးပှၤဟီၣ်ခိၣ်ဖိကဒိးန့ၢ်ဘၣ်တၢ်မူလီၤထူလီၤယိာ်အဂီၢ်န့ၣ်, အဝဲဆှၢလီၤအဖိခွါကစၢ်ယ့ၣ်ၡူးခရံာ်ဆူဟီၣ်ခိၣ်. နမ့ၢ်နာ်အဖိခွါကစၢ်ယ့ၣ်ၡူးခရံာ်န့ၣ်, နကဒိးန့ၢ်တၢ်မူလီၤထူလီၤယိာ်လီၤ. နမ့ၢ်တနာ်အီၤဒီး နတဒိးန့ၢ်တၢ်မူလီၤထူလီၤယိာ်ဘၣ်. နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ်, အဝဲန့ၣ်, ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤလီၤ ခံဘျီဘျီန့ၣ်, အဝဲန့ၣ်, နၤဒီးယၤ ပကဒိးန့ၢ်တၢ်မူထူယိာ်လီၤ. ပှၤလၢတနာ်အီၤသ့ၣ်တဖၣ်န့ၣ် တဒိးန့ၢ်တၢ်မူထူယိာ်ဘၣ်. ကစၢ်ယ့ၣ်ၡူးခရံာ်အဲၣ်ဒိးဝဲဒၣ်လၢနတၢ်နာ်ဘျဲၣ်လီၤ. လၢတၢ်န့ၣ်အဃိသတးန့ၣ် ပှၤတီပှၤလိၤကမူဝဲဒၣ်လၢတၢ်နာ်လီၤ. အဃိသတးန့ၣ် ပှၤတီပှၤလိၤန့ၣ် နမ့ၢ်အဲၣ်ဒိးတီ နမ့ၢ်အဲၣ်ဒိးတီလိၤစီဆှံန့ၣ်, အဝဲန့ၣ် နကဘၣ်နာ်ကစၢ်ယ့ၣ်ၡူးခရံာ်လီၤ. နနီၢ်ကစၢ်ဒၣ်ဝဲ နအဲၣ်ဒိးပာ်တီပာ်လိၤနသး, နအဲၣ်ဒိးမၤစီမၤဆံးနသး, နအဲၣ်ဒိးမၤဂ့ၤမၤဝါနသး, နအဲၣ်ဒိးအိၣ်မူတီတီလိၤလိၤဒ်နကစၢ်တၢ်ဘၣ်သးန့ၣ်တန့ၢ်ဘၣ်. နမ့ၢ်ဒၣ်ပှၤတၢ်ဒဲးဘးဖိ, ပှၤအတီလၢအမၤတၢ်ဂ့ၤ, တမၤဘၣ်တၢ်ဒဲးဘးဘၣ်န့ၣ်, လၢဟီၣ်ခိၣ်အံၤန့ၣ်, လ့ၤတက့ၤတအိၣ်နီတဂၤဘၣ်. ပမ့ၢ်ဒၣ်ပှၤတၢ်ဒဲးဘးဖိခဲလၢာ်ခဲဆ့လီၤ. ဒ်သိးဒီးပကထူၣ်ဖျဲးထီၣ်လၢတၢ်ဒဲးဘးလရာ်တၢ်ဖှီၣ်တၢ်နး, တၢ်သံလီၤထူလီၤယိာ်အဂီၢ်န့ၣ်, ကစၢ်ယွၤ အဝဲဆှၢလီၤဖိခွါကစၢ်ယ့ၣ်ၡူးခရံာ်ဆူဟီၣ်ခိၣ်အံၤန့ၣ်, ကစၢ်ယ့ၣ်ၡူးခရံာ်ဟဲလီၤဒီးအုၣ်က့ၤခီၣ်က့ၤပှၤ, ဟဲလီၤဒီးတူၢ်သံသးလၢနဂီၢ်ယဂီၢ်, ဟဲလီၤဒီးပှ့ၤကွံာ်ပှၤလၢလရာ်တၢ်ဖှီၣ်တၢ်နးအပူၤ, တၢ်သံလီၤထူလီၤယိာ်အပူၤလံ. ထဲတမံၤလၢနမ့ၢ်စူၢ်အီၣ်နာ်အီၤန့ၣ်, အဝဲန့ၣ် နကဒိးန့ၢ်ဘၣ်တၢ်မူလီၤထူလီၤယိာ်လီၤ. အီၤဒီပုၢ်ဝဲၢ်, ပှၤတီပှၤလိၤကမူဝဲဒၣ်လၢတၢ်နာ်လီၤ. တၢ်နာ်အီၣ်ကစၢ်ယွၤကလုၢ်ကထါလီၤ. တၢ်နာ်အီၣ်ကစၢ်ယ့ၣ်ၡူးခရံာ်လီၤ. နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် လ့ၤတက့ၤနတဘၣ်တစံၣ်ညီၣ်ဘၣ်. မုၢ်နံၤခံကတၢၢ်နတဘၣ်တစံၣ်ညီၣ်ဘၣ်. နမ့ၢ်တနာ်ကစၢ်ယ့ၣ်ၡူးခရံာ်ဘၣ်န့ၣ် မုၢ်နံၤခံကတၢၢ်နကဘၣ်တစံၣ်ညီၣ်သပှၢ်ကတၢၢ်လီၤ. ခီဖျိလၢနတနာ်ဝဲဒၣ် ကစၢ်ယွၤစၢၤလီၤအဖိခွါကစၢ်ယ့ၣ်ၡူးခရံာ်ဆူဟီၣ်ခိၣ်ဘၣ်န့ၣ်လီၤ. အဝဲန့ၣ်ပုၢ်ဝဲၢ် ပှၤလၢအနာ်တ့ၢ်လံသ့ၣ်တဖၣ်ဒီး ပတဲဝဲသ့ၣ်လီၢ်တအိၣ်လၢၤဘၣ်. အခဲအံၤန့ၣ် ပှၤလၢတစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်ဘၣ်တဖၣ်အဂီၢ်, နမ့ၢ်တစူၢ်က့ၤနာ်က့ၤဒံးဘၣ်န့ၣ် တၢ်ဆၢကတီၢ်အိၣ်ဒံး, စူၢ်က့ၤနာ်က့ၤ, တူၢ်လိာ်ကစၢ်ယ့ၣ်ၡူးခရံာ် လၢနထးခိၣ်ဒီးနာ်လၢနသးတဖျၢၣ်န့ၣ်, အဝဲန့ၣ် မုၢ်နံၤခံကတၢၢ်လၢကစၢ်ယ့ၣ်ၡူးခရံာ်ကလဲာ်န့ၣ် နကက့ၤအိၣ်ဘၣ်လီၤလၢမူခိၣ်သပှၢ်ကတၢၢ်လီၤ. နကဒိးန့ၢ်ဘၣ်တၢ်မူလီၤထူလီၤယိာ်သပှၢ်ကတၢၢ်လီၤ. မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သးလၢဖုၣ်ကိာ်ဖိ ပှၤတီပှၤလိၤကမူဝဲဒၣ်လၢတၢ်နာ်လီၤ. မ်ကစၢ်ယွၤကဆိၣ်ဘၣ်ကလုၢ်ကထါ, ကဆိၣ်ဘၣ် မုၢ်ဂၢ်ဖါတံၢ် ဒီပုၢ်ဒီဝဲၢ် သရၣ်သမါ ပှၤလၢဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲး, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်မံၤလီၤ.